ဟါလၢအဂ့ၤ ကိးဒံနီၢ်ဂၤဒဲး ဒီပုၢ်ဝဲၢ်သ့ၣ်, အခဲအံၤန့ၣ် ပကတဲဘၣ်ဃးဝဲဒၣ်နီၤ တၢ်ကွၢ်တလီၤဝဲဒၣ် ပှၤသူဖံဖိ ဘၣ်ဃးဝဲဒၣ်လၢအခိၣ်ဆူၣ်ဒၣ်ဝဲ ဒီး တၢ်လၢကီၢ်အမဲရကၤဝဲအံၤန့ၣ် နကထံၣ်ဘၣ်ဝဲဒၣ်တၢ်အိၣ်အါမံၤအါကလုာ်အကျါန့ၣ်နီၤ တၢ်လိာ်ကွီၢ်နီၤ တၢ်လိာ်ကွီၢ်ဒၣ်ဝဲန့ၣ်နီၤ မ့ၢ်တၢ်လၢ အမၤသးအါကတၢၢ်လၢကီၢ်အမဲရကၤအပူၤလီၤ. ဒီးတၢ်လိာ်ကွီၢ်စံးတၢ်န့ၣ်မ့ၢ်မနုၤလဲၣ်နီၤ ပှၤလၢတၢ်လိာ်ကွီၢ်ဘူးအီၤသ့ၣ်တဖၣ်ဒ်ကသ့ၣ်ညါဝဲဒၣ်လီၤနီၤ. ဒီး ခဲအံၤန့ၣ် ပကကွၢ်ဝဲဒၣ် တၢ်ဂ့ၢ်လၢအကဲထီၣ်သးတခါအံၤ ဘၣ်ဃးဝဲဒၣ်တၢ်ကွၢ်တလီၤဝဲဒၣ် ပှၤသူဖံဖိကၠိဖိခွါတဂၤဝဲအံၤနီၤ အခိၣ်ဆူၣ်နီၤ ဒီးတၢ် suspend ဝဲဒၣ်အီၤလၢကၠိနီၤ တၢ်ပတုာ်ဝဲဒၣ်လၢလဲၤထီၣ်ကၠိမ့ၢ်တၢ်ဟ့ၣ်ဝဲဒၣ်တၢ်စံၣ်ညီၣ် ဘၣ်ဃးဝဲဒၣ်လၢအခိၣ်ဆူၣ်ဝဲအံၤန့ၣ်နီၤ ခဲခဲအံၤန့ၣ် ကဲထီၣ်တၢ်မူတၢ်ရၢ်ဖးဒိၣ် လၢပှၤကၠိဖိဝဲအံၤအမိၢ်ပၢ်ဒၣ်ဝဲန့ၣ် လိာ်ကွီၢ်ဝဲဒၣ် Texas အပဒိၣ်န့ၣ်လီၤ. ဒီးပသ့ၣ်ညါဝဲဒၣ်လီၤ ဒီပုၢ်ဝဲၢ် တၢ်လၢပှၤသူဖံဖိန့ၣ် ကစၢ်ယွၤတ့လီၤအီၤန့ၣ် အဝဲသ့ၣ်က့ၢ်ဂီၤလီၤဆီမ့ၢ်ဧါနီၤ အညၣ်န့ၣ်သူ ဒီးအမဲာ်သးနါသးသ့ၣ်န့ၣ်လီၤဆီ အနါဒ့ဖးဒိၣ်နီၤ ဘျီန့ၣ်အဖျုတီၢ်ဧါနီၤ ဘျီန့ၣ်အခိၣ်ဆူၣ်သ့ၣ်တဖၣ်န့ၣ်ကဖုၣ် ဘၣ်ဆၣ်ဒီးကစၢ်ယွၤတၢ်ဘၣ်တ့န့ၣ်နီၤ ပဒုၣ်ဒွဲၣ်အလီၢ်တအိၣ်ဘၣ် ဒီးကစၢ်ယွၤတၢ်ဘၣ်တ့န့ၣ်နီၤ ပကတဲဒ်လဲၣ် ပကွၢ်တလီၤတသ့ဘၣ်. ပမ့ၢ်ကွၢ်ဒၣ်လၢလံာ်စီဆှံပူၤဒၣ်လဲာ်န့ၣ်နီၤ စီၤပၤစီၤၡလိၤမိၣ်ဒၣ်ဝဲနီၤ နီၢ်ပၤမုၣ်အကျါန့ၣ်လၢအညၣ်သူ အအိၣ်ဟဲလၢ Africa အိၣ်နီၤ အကွဲးန့ၢ်ဝဲဒၣ်အထါန့ၣ် တဲဝဲဒၣ်ဒ်လဲၣ် တဲဒၣ် သူဘၣ်ဆၣ်ဃံလၤဝဲလီၤ မ့ၢ်ဧါနီၤ. ပကတဲဘၣ်ဃးဝဲဒၣ်လၢပှၤကၠိဖိဝဲအံၤနီၤ အဝဲအံၤန့ၣ်မ့ၢ်ဝဲဒၣ် Derek George ဒၣ်ဝဲနီၤ Darresha နီၤ Darresha George ဒၣ်ဝဲနီၤ ဒီးအဝဲထီၣ်ဝဲဒၣ်ကၠိလၢအမ့ၢ်ဝဲဒၣ် Barbers Hill, Barbers Hill Independent School နီၤ လၢအအိၣ်ဝဲဒၣ်လၢအဝဲန့ၣ် Houston, Texas ဒၣ်ဝဲဖဲန့ၣ် ဒီးတၢ်စံးဝဲဒၣ်လၢအဝဲဒၣ်ဝဲန့ၣ် ဘၣ်တၢ် suspend ဝဲဒၣ်အီၤလၢကၠိခီဖျိလၢအခိၣ်ဆူၣ်အဃိနီၤ. ဒီးသုကွၢ်ခိၣ်ဆူၣ်ဝဲအံၤန့ၣ် အကဲတၢ်ဂ့ၢ်ကီတမံၤမံၤဧါနီၤ. ယဲယကွၢ်န့ၣ် တကဲတၢ်ဂ့ၢ်ကီနီတမံၤဘၣ်. ဘၣ်မနုၤဃိလဲၣ်နီၤ အမၤဝဲဒၣ်ခိၣ်ဆူၣ်ဝဲန့ၣ် ရှဲရှဲလဲလဲဖိလီၤ. ဒီးအကဲပှၤသူဖံဖိအသိးန့ၣ် အခိၣ်ဆူၣ်ဒၣ်ဝဲန့ၣ် လီၤဆီန့ၣ် ကဘၣ်ကတဲာ်ကတီၤဝဲအလီၤဆီနီၤ. ယသကိးမုၣ်လၢအဟဲလၢ Africa ဒၣ်ဝဲတဲမ့ၢ်နီၤ နဘၣ်ဆိၣ်ဂ့ၤလၢနခိၣ်ဆူၣ်န့ၣ် မၤသးကဲအံၤနီၤ. တၢ်ဝဲတၢ်ခိၣ်ဆူၣ်န့ၣ် တၢ်မ့ၢ်ဘၣ်ခွံအီၤဒီးကီဒိၣ်မး, မ့ၢ်ဘၣ်ပှ့ၤအီၤဒီးကီဒိၣ်မးနီၤ. ဒီးဘၣ်ကတဲာ်ကတီၤန့ၣ် ကီဒိၣ်မးနီၤ. တဒ်သိးဝဲဒၣ်ပခိၣ်ဆူၣ်ကဲအံၤဘၣ်နီၤ. အဃိန့ၣ်နီၤ ဘၣ်ဆၣ်ဒီးခိၣ်ဆူၣ်ဝဲန့ၣ်နီၤ တကြၢးကဲထီၣ်ဝဲဒၣ် crime နီၤ. တကြၢးခိၣ်ဆူၣ်လၢဘၣ်တၢ်တ့လီၤဝဲဒၣ်အီၤလၢ nature နီၤ. စံးတၢ်န့ၣ် ဒ်န့ဆၢၣ်အသိးန့ၣ်နီၤ အတကြၢးကဲထီၣ်ဝဲဒၣ် တၢ်နီၣ်တၢ်ဘျးလၢအဝဲထီၣ်ကၠိအဂီၢ်ဘၣ်. ဒီးတၢ်စံးဝဲဒၣ်လၢနီၤ Daryl George လၢအထီၣ်ဝဲဒၣ်ကၠိလၢအဝဲန့ၣ် Texas ဖဲန့ၣ်ဒၣ်ဝဲန့ၣ်နီၤ အဝဲဟံၣ်ဖိဃီဖိဒၣ်ဝဲန့ၣ် လၢ Saturday ဒၣ်ဝဲန့ၣ် အဝဲသ့ၣ် file ဝဲဒၣ် lawsuit နီၤ. တီထီၣ်ဝဲဒၣ် lawsuit လၢလိာ်ကွီၢ်ဝဲဒၣ် Texas အကီၢ်ခိၣ် Texas အ governor မ့ၢ်နီၤ လၢအမ့ၢ်ဝဲဒၣ် Governor Greg Abbott ဒီး Attorney General Ken Paxton ဒီးတဲဝဲဒၣ် လိာ်ကွီၢ်ဝဲဒၣ်ဘၣ်ဃးဝဲဒၣ်လၢနီၤ တၢ်ဟ့ၣ်ဝဲဒၣ်တၢ်စံၣ်ညီၣ် လၢပှၤကၠိဖိတဂၤဝဲအံၤအခိၣ်ဆူၣ်အဃိနီၤ. ဒီးအခိၣ်ဆူၣ်ဝဲန့ၣ် အိၣ်ဖျဲၣ်လီၤဝဲဒၣ်ဒ်န့ၣ်လီၤ. ဒီးဘၣ်မနုၤဃိလၢသရၣ်မုၣ်သရၣ်ဘၣ်ဟ့ၣ်တၢ်စံၣ်ညီၣ်လၢအခိၣ်ဆူၣ်ဒ်အဃိလဲၣ်အီၤဒ်န့ၣ် တယာ်တဘၣ်ဘၣ်နီၤ. အဃိန့ၣ် George နီၤ ပှၤကၠိဖိဝဲအံၤန့ၣ် အသးနံၣ်အိၣ်ဝဲဒၣ် 17 နံၣ် ဒီးထီၣ်ဝဲဒၣ်ကၠိနီၤ junior လၢ Barbers Hill School လၢအဝဲန့ၣ် Mont Belvieu ဒီးတဲဝဲဒၣ်စးထီၣ်ဝဲဒၣ်လၢလါ August 31 သီလံၤလံၤဒၣ်ဝဲ, လၢလါ August 31 သီလံၤလံၤဒၣ်ဝဲန့ၣ် ကၠိဒၣ်ဝဲန့ၣ် suspend ဝဲဒၣ်အီၤနီၤ, ဟ့ၣ်ဝဲဒၣ်တၢ်စံၣ်ညီၣ်, ဒီးပှၤမ့ၢ်ဟ့ၣ်ဝဲဒၣ် suspension စံးတၢ်န့ၣ် နဖိလဲၤထီၣ်ကၠိတန့ၢ်ဘၣ်မ့ၢ်နီၤ. အဃိန့ၣ် လၢလါ August 31 သီလံၤလံၤဒၣ်ဝဲန့ၣ် အဝဲန့ၣ်နီၤ တၢ်ဟ့ၣ်ဝဲဒၣ်တၢ်စံၣ်ညီၣ်လၢအလဲၤထီၣ်ဝဲဒၣ်ကၠိတသ့ဘၣ်, ခီဖျိလၢနီၤ အဝဲန့ၣ် အဝဲအခိၣ်ဆူၣ်လၢအဝဲန့ၣ် dreadlocks fall below နီၤ his eyebrow နီၤ, တဲဒၣ်လၢ dreadlocks ဖဲလဲၣ်ခါလဲၣ်သ့ၣ်ညါဘၣ် ခိၣ်ဆူၣ်ဟဲလီၤဝဲဒၣ်လၢ အနၢ်ကုခီၣ်ထံဧါနီၤ, အမဲာ်ချံခီၣ်ထံဧါ လၢအဘၣ် အတဖှီၣ်မံဝဲဒၣ်ဒီး ကၠိတၢ်သိၣ်တၢ်သီတၢ်ဘျၢဘၣ်န့ၣ် ကဲ ပဖိသၣ်ခါန့ၣ် ပထံၣ်ဘူးနီၤ, ပလဲၤထီၣ်ကၠိ ပခိၣ်ဖုရူ နၢ်ဖုရူ ပနၢဆံၣ်နၢဟီနီၤ, ဘၣ်ဘျီခီန့ၣ် ပမဲာ်ဖ့နါဖ့ သရၣ်မုၣ်ဒူပှၤမ့ၢ်ဧါ, သရၣ်မုၣ်မၢပဟဲ လုၢ်ထံလုၢ်နိကဆှဲကဆှီမ့ၢ်ဧါ, ဘၣ်ဆၣ်ဒီးသရၣ်မုၣ်တဲလၢ နနၢသုးနၢဖ့ဟဲထီၣ်ကၠိတဂ့ၤန့ၣ် တအိၣ်ဘၣ်မ့ၢ်ဧါနီၤ. အဃိန့ၣ်နီၤ အဝဲခိၣ်ဆူၣ်တဝဲန့ၣ်နီၤ လၢတၢ်ဂ့ၢ်မနုၤဃိလဲၣ် တဲဒၣ်လၢအတၢ်လီၤဝဲဒၣ်လၢအနၢ်ကၢ်ထံဧါ မနုၤဒ်လဲၣ်ဒ်ဘၣ်ဒီး suspend ဝဲဒၣ်အကၠိနီၤ. ဒီး Darasha George ဝဲအံၤ Darly George နီၤ အမိၢ်နီၤ အမိၢ်လၢအမ့ၢ်ဒၣ် Darasha George တဝဲနီၤ အဝဲတဲဝဲဒၣ်လၢနီၤ သးစၢ်ဝဲအံၤ အခိၣ်ဆူၣ် style န့ၣ်နီၤ အဖိးမံဝဲဒၣ်ဒီးကၠိအ dress code လီၤမး. စံးတၢ်န့ၣ် အတမၤကမၣ်တၢ်ဘျၢနီတမံၤဘၣ်နီၤ. လၢတၢ်န့ၣ်အဃိန့ၣ် ဟံၣ်ဖိဃီဖိဝဲအံၤန့ၣ် အဝဲသ့ၣ် လိာ်ကွီၢ်ဝဲဒၣ်နီၤ Texas governor တဝဲ တဲဒၣ်လၢနီၤ ပဒိၣ်တဝဲအမူဒါအိၣ်လၢကဘၣ်ဒီသဒၢဝဲဒၣ် ပှၤအိၣ်လၢကီၢ်စဲၣ်ပူၤသ့ၣ်တဖၣ်နီၤ လၢတၢ်ကွၢ်တလီၤဒ်အံၤနီၤ. ဘၣ်ဆၣ်ဒီးတဲဒၣ်လၢအမူဒါတလၢပှဲၤဘၣ်စံးတၢ်န့ၣ် အဝဲသ့ၣ်တဲဒၣ်လၢပဒိၣ်အတၢ်ကမၣ်တဝဲအဃိန့ၣ်နီၤ ဘၣ်တၢ်ကွၢ်တလီၤဝဲဒၣ် အဖိနီၤ ကၠိဖိဝဲအံၤအဃိန့ၣ် အဝဲသ့ၣ်လိာ်ကွီၢ်ဝဲဒၣ် အဝဲန့ၣ် ကီၢ်စဲၣ်ပဒိၣ်ဒၣ်ဝဲနီၤ. မ့မ့ၢ်ဒၣ်လၢကၠိအီၤဒ်န့ၣ်နီၤ Darly George supporter နီၤ အဝဲကၠိအီၤဒ်န့ၣ် တဲဒၣ်လၢ ခဲခဲအံၤဒ်န့ၣ် အတစဲးဟ့ၣ်လီၤဝဲဒၣ်တၢ်ကမၣ်ဘၣ်. ဘၣ်ဆၣ်ဒီးအိၣ်ခိးကွၢ်ဝဲဒၣ်လၢ အဝဲန့ၣ် lawsuit နီၤ ဒ်သိးတၢ်လိာ်ကွီၢ်ဝဲအံၤန့ၣ်နီၤ အတၢ်စံးဆၢကမ့ၢ်ဒ်လဲၣ်နီၤ တၢ်ဆၢတဲာ်ကမ့ၢ်မနုၤလဲၣ်မးနီၤ. အဃိန့ၣ်နီၤ အဝဲသ့ၣ်လိာ်ကွီၢ်ဝဲဒၣ်လၢကိးဝဲဒၣ်လၢ Crown Act နီၤ တၢ်သိၣ်တၢ်သီလၢတၢ်ဘျၢလၢအမ့ၢ်ဒၣ် Crown Act န့ၣ် အခီပညီမ့ၢ်ဒၣ် create a respectful and open world for natural hair နီၤ. စံးတၢ်န့ၣ် တၢ်ပာ်လံာ်ပာ်ကဲဝဲဒၣ် ခိၣ်ဆူၣ်လၢအကဲဝဲဒၣ်န့ဆၢၣ်နီၤ. အဃိန့ၣ် ပှၤသူဖံဖိအခိၣ်ဆူၣ်သ့ၣ်တဖၣ်န့ၣ် မ့ၢ်ဒၣ်န့ဆၢၣ်လီၤနီၤ. အဃိသတးန့ၣ်နီၤ နထံၣ်ဒၣ်ပှၤကၠိဖိလၢကလုာ်ဂၤသ့ၣ်နီၤ လဲၤထီၣ်ကၠိသ့ၣ်စှၤလီၤ ခိၣ်ဆူၣ်ဒ်အံၤအိၣ်လီၤမ့ၢ်ဧါနီၤ. ကၠိဖိတနီၤခိၣ်ဆူၣ်ထီသ့ၣ်ကအိၣ်လီၤ. အဃိသတးန့ၣ်နီၤ အဝဲခိၣ်ဆူၣ်တဝဲန့ၣ်နီၤ ယဆိကမိၣ်လၢအတကြၢးကဲထီၣ်ဝဲဒၣ် တၢ်နီၣ်တၢ်ဘျးလၢအဝဲအတၢ်မၤလိအဂီၢ်ဘၣ်မးနီၤ. မ့ၢ်ဝဲဒၣ်ကၠိအတၢ်ကမၣ် ဘၣ်ဆၣ်ဒီး အဝဲသ့ၣ်ဘၣ်လိာ်ကွီၢ်ဝဲဒၣ်လၢပဒိၣ်အီၤဒ်န့ၣ်နီၤ ကလဲၤသးဒ်လဲၣ်န့ၣ် ပကကွၢ်စၢ်ဝဲနီၤ. အဃိန့ၣ် ကီၢ်အမဲရကၤဝဲအံၤနီၤ နမ့ၢ်ကျၢန့ၣ် ထဲလီၤနလိာ်ကွီၢ်ဒၣ်န့ၣ် နဆ့ၣ်နီၤအီၣ်စ့ကကးလီၤနီၤ. နမ့ၢ်တကျၢဘၣ်ဒ်ထဲလီၤပှၤလိာ်ကွီၢ်နၤဒီး နဘၣ်ဟ့ၣ်ဟ့ၣ်ဒီးစ့လၢာ်စ့ၢ်ကီးလီၤနီၤ. အဝဲန့ၣ်ကဲဒၣ်အမဲရကၤနီၤ. Yes, that is racist နီၤ. အဝဲန့ၣ် totally racist နီၤ. ဘၣ်မနုၤဃိလဲၣ် ဒ်ပှၤခိၣ်ဆူၣ်နီၤ ပှၤအိၣ်ဖျဲၣ်လီၤကန့ၣ်မ့ၢ်ဧါနီၤ. ယဲယဖိသၣ်ခဲအံၤသးဟ့ခိၣ်ဆူၣ်သပှၢ်တၢၢ်လီၤ. ယခိၣ်ဆူၣ်န့ၣ်တကံတဝံန့ၣ် ဘျီန့ၣ် မ့ၢ်သးလီၤဂာ်ဘၣ်လၢအကီၢ်လၤသူမုၢ်အဃိန့ၣ် ပှၤတနံၤညါအံၤ အီၣ်ဒၣ်အါတလၢ ယကသါဘၣ်တပၢၢ်ဘၣ်နီၤ. Okay, ခဲအံၤန့ၣ် ပကကွၢ်ဝဲဒၣ်နီၤ လၢ ပှၤကီၢ်ပယီၤဖိလၢအလဲၤမၤတၢ်လၢထံဂုၤကီၢ်ဂၤသ့ၣ်တဖၣ်တၢ်လဲၤခီဖျိနီၤ. အားလုံးပဲ မင်္ဂလာပါနော်။ ဒီမှာ ပြောစရာလေးရှိတယ်။ ဒီအမကတော့ အမဘယ်ကလာတယ်။ တွံတေးကနေ လာတယ်နော်။ အသက်က 43 နှစ်ရှိပါပြီတဲ့။ သူ့ပတ် အံၤန့ၣ် ပှၤကီၢ်ပယီၤမုၣ်နီၤ လၢအဝဲတဂၤနီၤ အဝဲကတိၤတၢ်ဂၤန့ၣ်နီၤ လၢအဝဲတဂၤလၢအဂီၤတဖျါဒံးဘၣ်နီၤ အဝဲအသးနံၣ်အိၣ်ဝဲဒၣ် 43 နံၣ် အအိၣ်ဟဲဝဲဒၣ်လၢတွံတေး မဟုတ်ဘူး။ သူများ passport နဲ့ လွှတ်ခဲ့တယ်။ ဒီကိုရောက်တာ 5 ရက်ရှိပါပြီ။ အဲ့ဒါနဲ့ ကျမသူဌေးမရဲ့ ညီမအိမ်မှာ ကျတယ်။ သူဌေးမကပေါ့နော် သူ့ကို မယူဘူး၊ စကားနားမလည်လို့ ပြန်ပို့မယ်ပြောတယ်။ ကျမကိုပြောတော့ ကျမက အဲ့ဒါ သူ့ကိုပေါ့နော် ပြောထားပြီးတယ်။ ဒီအမကိုလေ ကူညီထားပေးတဲ့သဘော။ နောက်တော့ ဒီအမကို ပြောချင်တာတစ်ခုက agent တွေကို အဓိကထားပြီးတော့ ပြောချင်တာ။ လူတစ်ယောက်ကို ပို့မယ်ဆိုရင်လေ အင်္ဂလိပ်တွေ စာအုပ်ကို ဖတ်ခိုင်းပါလို့ ပြောချင်ပါတယ်။ ဒီလိုပဲ မပို့လိုက်ပါ။ 43 နှစ်ဆိုတာက မြန်မာပြည်မှာ passport ရုံးမှာတောင်မှ passport ရိုက်လို့မရတော့ဘူးနော်။ 35 နှစ်အောက်ပဲ ရိုက်ပေးတာနော်။ 40 ကျော် သူများ passport နဲ့ အမတို့ ပို့ခဲ့တယ်။ အမတို့ စားဖို့တစ်ခုတည်း သူများ passport နဲ့ ပို့ခဲ့တယ်။ အမတို့ ကိုယ်ချင်းစာတရားလေးပါလေး ရှိပါအောင်။ ဒီမှာ ဒီကိုရောက်တဲ့လူတွေက တော်တော်ဒုက္ခရောက်တယ်နော်။ ဒီမှာ အကဲဝဲဒၣ်နီၤ ပှၤတဂၤန့ၣ် အသးနံၣ်အိၣ် 43 နံၣ်လံ အလဲၤလၢ Oman ထံကီၢ်တဝဲလၢကလဲၤမၤတၢ်နီၤ ဒီး agent န့ၣ် လၢကီၢ်ပယီၤန့ၣ် agent သ့ၣ်လၢပှၤဃုတၢ်ဖံးတၢ်မၤ recruit ဒီးကန့ၣ် ပိာ်စၢ်မးနီၤ agent သ့ၣ် အဝဲသ့ၣ်ဟး recruit ပှၤညီဒီး ဆှၢဝဲဒၣ်လၢထံဂုၤကီၢ်ဂၤ အဝဲသ့ၣ်န့ၢ်ဘၣ်စ့မးမ့ၢ်ဧါနီၤ. ဘၣ်ဆၣ်ဒီးနီၤ ပိာ်မုၣ်တဂၤအံၤတဲပျးတၢ်မး သုမ့ၢ်ဆှၢပှၤဒီးဆှၢကွၢ်ဂီၤလၢအကတိၤကလၤဝါကျိာ်ဘၣ်နီၤ, ဘၣ်မနုၤဃိလဲၣ်နီၤ ဟဲတုၤလၢထံကီၢ်ဝဲန့ၣ်နီၤ နကတိၤကလၤဝါတကျိာ်တဘၣ်ဘၣ် နမ့ၢ်တနၢ်ပၢၢ်တၢ်ဖံးတၢ်မၤဒီး ပှၤတဟ့ၣ်နၤတၢ်ဖံးတၢ်မၤဘၣ်. အဃိန့ၣ် ပှၤတဂၤအံၤန့ၣ် အသးနံၣ်အိၣ် 43 နံၣ် တမ့ၢ်တဂၤအံၤဘၣ်နီၤ လၢအသကိးတဂၤန့ၣ် လၢအဝဲကတိၤစၢၤဧါနီၤ 43 နံၣ်နီၤ တဲဒၣ်ကီၢ်ပယီၤန့ၣ် ပှၤထုးထီၣ်န့ၢ် passport တုၤလၢ 38 နံၣ်လီၤ. ကီၢ်ပယီၤတဘ့ၣ်အံၤနီၤ တၢ်ခွဲးတၢ်ယာ်စှၤမးနီၤ. အဃိန့ၣ် သုမ့ၢ်အိၣ်လၢကီၢ်ပယီၤသ့ၣ်မတၤသ့ၣ်န့ၣ် လဲၤမၤန့ၢ်ဆိဝဲကဲသု passport သ့ၣ်မတၤသ့ၣ် တဲဒၣ် အဝဲသ့ၣ်လဲၤမၤဖဲန့ၣ် အကတိၤဝဲဒၣ်ကလၤဝါကျိာ်တဘၣ်ဘၣ် အဃိသတးန့ၣ် ပှၤတဟံးအီၤဘၣ်နီၤ. အဃိန့ၣ် နလဲၤမၤတၢ်လၢပှၤထံဒိၣ်ကီၢ်လဲၢ်န့ၣ် နမ့ၢ်မၤတၢ်လၢဟံၣ်ပူၤဃီပူၤဒၣ်လဲာ်န့ၣ် နကတိၤကလၤဝါကဘၣ်ဘၣ်နီၤ. တၢ်ဖိတၢ်လံၤသ့ၣ်တဖၣ်န့ၣ်နီၤ ဘၣ်မနုၤဃိ တမ့ၢ်လၢဒ်သိးလၢပျၢၤလၢညါထူလီၤဟံၣ်လၢစုခံခီခီၣ်ခံခီဒီး ကန့ၣ်လၢၤဘၣ်မ့ၢ်ဧါ ပှၤဖီအီၣ်တၢ်သ့ၣ် နဘၣ်ဝံၤထီၣ်ခလိာ်ဧါ ပှၤဆူစဲးသ့ၣ်ဧါနီၤ. မ့ၢ်ဝံၤန့ၣ် ပှၤထုးတၢ်သ့ၣ်လၢ vacuum ဧါနီၤ နကဘၣ်နၢ်ပၢၢ်မ့ၢ်ဧါ နတနၢ်ပၢၢ်န့ၣ် ပှၤတဟ့ၣ်နၤတၢ်မၤစ့ၢ်ကီးဘၣ်နီၤ. အဝဲအံၤန့ၣ် အဝဲတဲပျးဒၣ် agent သ့ၣ်တဖၣ်နီၤ သုမ့ၢ်ဆှၢပှၤဒီးဆှၢကီးလၢ မၢကီးလၢအမၤလိတၢ်ကလၤဝါကျိာ်ဧါ မ့မ့ၢ် ပှၤလၢအအိၣ်ဒီး passport မ့ၢ်နီၤ နကီၢ်န့ၣ် ပှၤတဂၤန့ၣ် လဲၤလၢပှၤ passport လီၤ. အသက်က သူဌေးမက 34 နှစ်နဲ့ သူ့ကို ပို့ခဲ့တယ်။ 34 နှစ်တောင်မှ အသက်ကြီးလို့တဲ့ မလိုချင်ဘူးလို့ ပြောနေ အံၤ ပှၤမၤတၢ်ဖိန့ၣ် 34 နံၣ်န့ၣ် ပှၤဖဲန့ၣ်တသးလီဝဲဘၣ်နီၤ. မ့မ့ၢ်အမဲရကၤဖဲအံၤန့ၣ်နီၤ no discrimination နသးနံၣ်ဒ်လဲၣ်ဒ်လဲၣ်အံၤသ့ၣ်န့ၣ် ပှၤဟံးနၤလီၤမ့ၢ်ဧါနီၤ. ဘၣ်ဆၣ်ဒီးဖဲန့ၣ်န့ၣ် တန့ၢ်ဘၣ်နီၤ. နသးနံၣ်တဲဒၣ်34 နံၣ်န့ၣ် အသးပှၢ်တလၢလံ တအဲၣ်ဒိးဝဲဒၣ်ဘၣ် တကယ်လို့ ကျမက သူ့ကို မကူညီဘူးဆိုရင် ဒီအမက အေဂျင့်အိမ် ပြန်ပို့ခံရမှာ။ အေဂျင့်အိမ် ပြန်ပို့မယ်ဆိုရင် အေဂျင့်မှာ အလုပ်က ကြာဦးမယ်။ ကြာဦးမယ်ဆိုတော့ နောက်တစ်အိမ်ပြောင်းလို့ နောက်တစ်အိမ်ကလည်း ဒီလိုစကားမရဘူးဆိုရင် သူက တစ်ခါ 2 နှစ် မပြည့်မချင်းကို ဒီမှာ လည်နေမှာ။ သူ မြန်မာပြည် ပြန်မယ်ဆိုရင် သူ့မှာ လျော်စရာ ပိုက်ဆံ မရှိဘူး။ သိန်း 70 မရှိလို့ လာလုပ်စားတာနော်။ ပြီးသွားတော့ အမတို့ ကျမ ပြောချင်တာ အမတို့ ဖုန်းထဲမှာ အင်္ဂလိပ် အဝဲန့ၣ် ကလဲၤမၤတၢ်လၢပှၤထံပှၤကီၢ်န့ၣ် ဘၣ်ဟံးလိာ်ပှၤစ့နီၤ, စ့ပယီၤအကလီၢ် 70 ညါ, အဃိသတးန့ၣ် ဃုတၢ်ဖံးတၢ်မၤမ့ၢ်တဘၣ်န့ၣ် 2 နံၣ်အတီၢ်ပူၤမ့ၢ်နီၤ, ကလီၢ် 70 န့ၣ် 2 နံၣ်အတီၢ်ပူၤဘၣ်က့ၤလီၤဝဲဒၣ်, အဃိန့ၣ် ပှၤတဂၤအံၤန့ၣ် အဝဲမၤစၢၤဘၣ်စၢၤဝဲဒၣ်လီၤ. ဃုတၢ်ဖံးတၢ်မၤမ့ၢ်တဘၣ်ဒ်န့ၣ် လိပ်စာ ဝယ်စရာမလိုဘူး။ ဖုန်းထဲမှာ အာရဗီစကားကို ထည့်ပေးလိုက်တယ်လို့ ပြောတယ်။ ဒီမှာက ကျမတို့က မရှိလို့ အလုပ်လာလုပ်စားတာ အမတို့ရေ၊ အမတို့ရဲ့ တချို့ agent တွေ နားလည်ပြီ၊ မရှိလို့ လာလုပ်စား။ ဒီဖုန်းကြီးကို ကိုင်ပြီးတော့ အလုပ်လုပ်ရမှာလား။ သူများအလုပ်လာလုပ်တာလေ၊ ဒီဖုန်းကြီးကို ကြည့်ပြီးတော့ အလုပ်လုပ်ရမှာလား၊ သူတို့စကားပြောရမှာလား။ အမတို့ နည်းနည်းပါးပါး ကိုယ်ချင်းစာတရားလေး ရှိပေးကြပါဦးလို့နော်၊ ကိုယ့်မြန်မာပြည်သား အချင်းချင်းလေ။ ပြီးသွားတော့ ဒီကို ရောက်ခဲ့ရင် အမတို့တွေ ကူညီမှုဆိုတာ လုံးဝမရှိဘူး။ အမတို့မှာ တာဝန်ယူချင်တဲ့စိတ် လုံးဝမရှိဘူး။ အခု ဒီအမကိုကြည့်၊ သူ့မှာ ဘယ်လိုလုပ်ရမလဲ။ ကျမက ဒီမှာ သူဌေးတွေကိုတော့ ပြောထားပေးတယ်။ ဒီအမ အိမ်ပြောင်းရမှာ ကြောက်လို့၊ ဒီအမ ပို့မှာ ကြောက်လို့၊ မြန်မာပြည်သား အချင်းချင်း ဒုက္ခရောက်မှာ ကြောက်လို့ ကျမကတော့ အတတ်နိုင်ဆုံး သူ့အတွက် ပြောထားပေးတယ်။ သူဌေးမရဲ့၊ နောက်တော့ နားလည်သွားမှာပါ။ အရင်ဆုံး သူ့ကို သင်ပေးပါ၊ ပြောပေးပါ၊ အဲ့လိုတော့ ပြောထားတာပဲ။ ဒါပေမဲ့လေ အသက် 20 ကျော်နဲ့ 40 ကျော်နဲ့ ပို့တာချင်းက မတူဘူး အမတို့ရဲ့။ အမတို့တွေ နည်းနည်းပါးပါး ကိုယ်ချင်းစာအောင်နော်။ အသက် 20 ကျော်ကျတော့ သူတို့မှာ လူငယ်သဘာဝဆိုတာ လူငယ်သဘာဝအတိုင်း ဦးနှောက်က မှတ်ဉာဏ်တွေက ကောင်းနေတယ်။ 40 ကျော်နဲ့ 20 ကျော်နဲ့ဆိုတာ လုံးဝ နှိုင်းလို့မရဘူးနော်။ 40 ကျော်တွေကို မပို့ပါနဲ့။ အမတို့ ပိုက်ဆံရမယ့် တစ်ခုတည်းတဲ့ သူများ passport တွေ ငှားပြီးတော့ မပို့ကြပါနဲ့လို့ မေတ္တာရပ်ခံပါတယ်နော် အမတို့။ Agent သ့ၣ်တဖၣ်န့ၣ် အနီၢ်ကီၢ်န့ၣ် မ့ၢ်ဆှၢပှၤန့ၣ် ကဘၣ်ဆှၢဒၣ်လၢပှၤလၢအသးနံၣ် 20 ဘျဲၣ်သ့ၣ်လီၤမ့ၢ်နီၤ. ဘၣ်မနုၤဃိလဲၣ် ပှၤလၢအသးနံၣ် 20 ဘျဲၣ်သ့ၣ်အီၤဒ်န့ၣ် မ့ၢ်တကျၢၤပှၤကျိာ်နာ်က့ မ့ၢ်တကျၢၤကလၤဝါကျိာ်နာ်က့ မၤလိန့ၢ်တၢ်ချ့ညီမ့ၢ်နီၤ. မ့မ့ၢ်ပှၤလၢအသးနံၣ် 40 ဘျဲၣ်အီၤန့ၣ် တၢ်ကီတၢ်ခဲထံၣ်ဧါ. အဃိန့ၣ် ကဲထီၣ်တၢ်ကီတၢ်ခဲလၢပှၤဂီၢ်မ့ၢ်နီၤ. ဒ်သိးအဝဲသ့ၣ်န့ၣ် ဆှၢပှၤညီဒီးဆှၢလၢပှၤလၢအသးနံၣ် 40 ဘျဲၣ် ဒီးဟးမၤန့ၢ်လၢပှၤ passport ပၠးနီၤ. ပှၤလဲၤတုၤဖဲန့ၣ်ဒီး ပှၤသးနံၣ်ပှၢ် မၤလိပှၤကျိာ်ဒီးတညီဘၣ် ဃုတၢ်ဖံးတၢ်မၤဒီးတဘၣ်ဘၣ် ဒ့ကမၤဒီးထီၣ်နီၤ. တၢ်ကီတၢ်ခဲဒီဒူၣ်ညါမ့ၢ်နီၤ. အဝဲန့ၣ် ပှၤလဲၤမၤတၢ်လၢ Oman ထံကီၢ်တဝဲနီၤ. ဒ်သိး Oman ထံကီၢ်သ့ၣ် ဒီးအဝဲန့ၣ် UAE သ့ၣ်န့ၣ်မ့ၢ်နီၤ. Oman သ့ၣ် UAE သ့ၣ်န့ၣ် ပှၤလဲၤမၤတၢ်ဒီဒူၣ် ပှၤအိၣ်လၢ Philippines သ့ၣ်နာ်က့ ဟဲမၤတၢ်လၢ UAE ဒီဒူၣ် နမ့ၢ်လဲၤလၢ UAE န့ၣ်ယါ အကဲ nurse သ့ၣ်မ့ၢ်ဂ့ၤ အမၤတၢ်ဒ်သိးလၢ အဝဲန့ၣ် အဟဲကဲန့ၢ်ပှၤကညီလၢမဲအံသ့ၣ်နီၤ, ဒ်သိးမၤတၢ်လၢပှၤဟံၣ်ပှၤဃီသ့ၣ်မ့ၢ်ဂ့ၤ အိၣ်ဒီဒူၣ်လီၤမ့ၢ်နီၤ. ဒီးထံကီၢ်သ့ၣ်တဖၣ်အံၤန့ၣ် ကဲဝဲဒၣ် နမ့ၢ်တိဘၣ်ခိၣ်နၢ်လၢအဂ့ၤသ့ၣ်အိၣ်, sorry, ဟံၣ်ကစၢ်နီၤ, လၢအသူၣ်ဂ့ၤသးဝါသ့ၣ်ကအိၣ်ဒ်န့ၣ်အသိးန့ၣ်နီၤ, ဟံၣ်ကစၢ်တနီၤန့ၣ် အၢမးနီၤ, အၢမးနီၤ. ပထံၣ်ဘိးဘၣ် interview လၢပှၤလဲၤမၤ လဲၤဖံးလဲၤမၤတၢ်တနီၤန့ၣ်နီၤ, ပှၤဒ်ပှၤဖိရှဲန့ၣ်ယါနီၤ, အရၢၢ်စၢၤညါနီၤ, ဘျီန့ၣ် အဝဲသ့ၣ်မၤနၢၤအီၣ်, မၤနၢၤအီၣ်ဒ်သိးပှၤဟဲမၤတၢ်လၢအဟံၣ်ကၢန့ၣ်မ့ၢ်သ့ၣ်နီၤ, အမိၢ်အပၢ်သ့ၣ်အဟ့ၣ်တၢ် plan ထံၣ်ဧါ, ဘျီတနီၤပိာ်မုၣ်တနီၤနီၤန့ၣ်နီၤ, ဟံၣ်ကစၢ်ဝါမၤတရီတပါနီၤ, မ့ၢ်ဝံၤအဟံၣ်ကစၢ် အဝၤ ဟံၣ်ကစၢ်မုၣ်အီၤဒ်န့ၣ် jealous ဘျီန့ၣ် ခီမၤဒၢၣ်ကဒီးအီၣ်နီၤ, ပထံၣ်ဘၣ်တၢ်စဲအံၤကဲထီၣ်အါမးနီၤ. အဃိန့ၣ် လဲၤမၤတၢ်လၢပှၤထံပှၤကီၢ်သ့ၣ်န့ၣ် တဘီၣ်ဘၣ်နီၤ, တမ့ၢ်တၢ်ညီဘၣ်နီၤ. ဒ်ထံၣ်ဒၣ် video လၢဘၣ်ဃးန့ၣ် အိၣ်ဒံးတခါဒံး ဘၣ်ဃးဝဲဒၣ်ဒီးတၢ်ဂ့ၢ်ဝဲန့ၣ်နီၤ. လှိုင်ဂူရွှေ့ပြောင်းအလုပ်သမားတို့အတွက် ဒုက္ခအကြီးကြီးတွေ့နေရတဲ့ အိုမန်ဒူဘိုင်း။ မကတော့ အခု အိုမန်နိုင်ငံမှာ လက်ရှိအလုပ်လုပ်နေတဲ့သူဖြစ်ပါတယ်။ ညီမ လူကုန်တားကိုတိုင်ရတဲ့အကြောင်းရင်းကပေါ့နော်၊ ညီမ 28 ရက် 3 လ 2022 မှာ အိုမန်နိုင်ငံကိုရောက်ပါတယ်။ ညီမ သူတို့ agent မှာ အိုမန် agent မှာနေနေတဲ့အတောအတွင်းပေါ့နော်၊ ထမင်းဝဝလင်လင်မကျွေးပါဘူး။ ထမင်း 24 နာရီမှာ ထမင်းတစ်နပ်ပဲကျွေးတယ်။ အဲ့ဒါတောင်မှ သုံးလေးလုတ်ပဲစားရတယ်။ ပြီးတော့ ညီမတို့ကို အိမ်သာရေတိုက်ပါတယ်။ ဘေစင်ရေတိုက်တယ်၊ အိမ်သာရေတိုက်တယ်။ အဲ့ဒါနဲ့ပဲ ညီမတို့နေခဲ့ရပါတယ်။ အားလုံးပဲမင်္ဂလာပါ။ Interest Knowledge ပှၤလဲၤလၢထံပှၤကီၢ်နီၢ်နီၢ်န့ၣ်နီၤ, တၢ်ခွဲးတၢ်ယာ်တနီၤန့ၣ်နီၤ, တဒ်သိးဝဲဒၣ်ပှၤဟဲအိၣ်လၢအမဲရကၤဘၣ်နီၤ, အဝဲသ့ၣ်မ့ၢ်လဲၤမၤတၢ်န့ၣ်နီၤ, တနီၤနီၤန့ၣ် ပှၤဟံးက့ၤ passport သ့ၣ်နီၤ, ဟးထီၣ်က့ၤလီၤဒၣ်လဲာ်တန့ၢ်ဘၣ်နီၤ, လီၤဂာ်ဒ်သိး contract ပိာ်စၢ်နီၤ, ဘၣ်မၤဝဲဒၣ်တၢ်လၢဟံၣ်ကစၢ်တဂၤန့ၣ်အိၣ်နီၤ, 2 နံၣ်မ့ၢ် 2 နံၣ် 3 နံၣ်မ့ၢ် 3 နံၣ်နီၤ, ဘျီန့ၣ် ပှၤမၢအဝဲသ့ၣ်နာ်က့သ့ၣ်နးဒိၣ်မးလီၤနီၤ, နးဒိၣ်မးဒ်သိးမုၢ်ကၢတဂၤတဲဒၣ်နီၤ, အဝဲလဲၤတုၤဝဲဒၣ်န့ၣ်နီၤ, ဘၣ်အိၣ်ဘၣ်စဲဒၣ်လၢ agent ဟံၣ်နီၤ, 24 နၣ်ရံၣ်မး ဒ်အီၣ်အမ့ၤတဘျီလီၤလၢလၢတလၢလၢနီၤ, အဝဲသ့ၣ်ဘၣ်ထူဝဲဒၣ်တၢ်ဟးလီၢ်သ့ၣ်မ့ၢ်ဂ့ၤ, ဘၣ်မၤကဆှဲကဆှီတၢ်သ့ၣ်မ့ၢ်ဂ့ၤမ့ၢ်နီၤ. I have seen Philippine women got raped and murdered by house owners. Yes, အကဲထီၣ်နီၤ, ပှၤလၢ Philippine သ့ၣ်မ့ၢ်ဂ့ၤ ဘၣ်တၢ်မၤတရီတပါအီၤဒ်န့ၣ်အိၣ်, ဒီးပှၤလၢအဝဲန့ၣ် အဟဲလၢ Africa တပၤစ့ၢ်ကီးနီၤ, တဲဒၣ်ဟံၣ်ကစၢ်ဖိန့ၣ် အမၤဒၢညါနီၤ, အဃိသတးန့ၣ် တမ့ၢ်တၢ်ဘီၣ်တၢ်ညီဘၣ်နီၤ, နလဲၤမၤလၢပှၤဟံၣ်နီၤ, ကဲဒ်သိးအိမ်ဖော် အဲ့ဒီအကြောင်းအရာကို သတင်းဌာနတချို့ကလည်း ဖော်ပြပြီးဖြစ်ပေမဲ့ မသိသေးတဲ့ ပရိသတ်ကြီးတို့လည်း အကုန်လုံးသိရှိသွားအောင် ဒီအစီအစဉ်လေးကနေ ဖော်ပြပေးလိုက်ချင်ပါတယ်။ ကဲ၊ ဒါဆိုရင်တော့ ကျွန်တော်တို့ရဲ့ အစီအစဉ်လေးကို စလိုက်ရအောင်ပါ။ UAE ဒူဘိုင်းမှာ မြန်မာရွှေ့ပြောင်းအလုပ်သမားတွေ စတင်အလုပ်လုပ်ကိုင်ခဲ့တာကတော့ ခန့်မှန်းခြေ 2012၊ 2013 ဝန်းကျင်လောက်က ဖြစ်ပါတယ်။ ရွှေ့ပြောင်းအလုပ်သမားဆိုတဲ့အတိုင်းပဲ သူများနိုင်ငံမှာ သွားရောက်အလုပ်လုပ်ကိုင်ရတဲ့အတွက် အနိုင်ကျင့်ခံရတာတွေလည်းရှိသလို ခွဲခြားဆက်ဆံခံရတာတွေ အဝဲန့ၣ် အတဲဒၣ်ဒ်သိးပတဲလီၤမ့ၢ်နီၤ, ထံကီၢ်ဖဲန့ၣ်သ့ၣ်တဖၣ်န့ၣ် တၢ်ကွၢ်တလီၤအါမး, တၢ်ကွၢ်တလီၤအါမးနီၤ. ဘၣ်မနုၤဃိလဲၣ် အဝဲ ပှၤထံဖိကီၢ်ဖိဖဲန့ၣ်စဲးန့ၣ်ယါနီၤ, အဝဲသ့ၣ်ကွၢ်တလီၤတၢ်လီၤ, ကွၢ်တလီၤတၢ်ဆူၣ်မးနီၤ. နးဒိၣ်ဒ်အမဲရကၤမ့ၢ်နီၤ, မ့ၢ်တဲလၢအမဲရကၤန့ၣ် တၢ်ကွၢ်တလီၤအိၣ်န့ၣ်မ့ၢ် ကိညၢ်ဒံး, ထံကီၢ်ဖဲန့ၣ်စဲး တၢ်ကွၢ်တလီၤန့ၣ် နးသပှၢ်လီၤနီၤ. ကဲ, ယကပျးန့ၢ်ဝဲဒၣ်သု အဝဲန့ၣ် ယကပျးန့ၢ်ဝဲဒၣ်သု Miss Myanmar တဝဲနီၤ, Miss Myanmar တဝဲန့ၣ်နီၤ, ယကွၢ်ဒ်န့ၣ်နီၤ, ယထံၣ်ဘၣ်ဝဲဒၣ်နီၤ, ပှၤကညီသးစၢ်လၢကီၢ်အမဲရကၤသ့ၣ်တဖၣ်အံၤန့ၣ်နီၤ, အဝဲသ့ၣ် အ knowledge သ့ၣ်န့ၣ် အိၣ်အါဒိၣ်န့ၢ်ဒံးဝဲဒၣ် Miss Myanmar သ့ၣ်တဖၣ်အံၤနီၤ, တမ့ၢ်လၢအတဲကလီၤဘၣ်တခါဘၣ်နီၤ, ဒ်သိး ပမၤဝဲဒၣ် Miss ကညီမုၢ်အဘူးကတၢၢ်န့ၣ်ယါ, ပှၤသးစၢ်သ့ၣ်တဖၣ်န့ၣ်ယါ, စံးဆၢတၢ်စံးဆၢန့ၣ်ယါ ဂ့ၤဒိၣ်မးလီၤ, ဂ့ၤဒိၣ်မးလီၤ ကိးဂၤဒဲးဃၣ်ဃၣ်လီၤနီၤ. တနီၤန့ၣ်စံးဆၢလၢပှၤကညီကျိာ်, တနီၤန့ၣ်စံးဆၢလၢကလၤဝါကျိာ်နီၤ, နာ်က့သ့ၣ် ပတကွၢ်လၢကျိာ်ဘၣ်, ပကွၢ်ဝဲဒၣ်လၢအဝဲသ့ၣ်အ knowledge ဖီခိၣ်န့ၣ်နီၤ, အတၢ်သ့ၣ်ညါနၢ်ပၢၢ်ထီမး, နကွၢ်စၢ်ဝဲလၢအဝဲန့ၣ် နာမည်မြတ်လင်း၊ Miss One သံဖြူဇရပ်။ ဟုတ်ကဲ့ပါ၊ Miss Grand ကျိုင်းတုံမှာ စတင်ဖြေဆိုမှာဖြစ်ပါတယ်ခင်ဗျာ။ စံးဆၢဒၣ် The keyword for you is climate change. Climate change. ကျမတို့ကမ္ဘာပေါ်မှာဖြစ် ဖြစ်ပေါ်နေတဲ့ ရာသီဥတုပြောင်းလဲမှုဖြစ်စဉ်တွေက တစ်နေ့တစ်နေ့ ပြောင်းလဲပါတယ်။ ကျမ ကျမတို့ ရာသီဥတု ပြောင်းလဲမှုပြဿနာကို ကျမတို့ ရာသီဥတုပြောင်းလဲမှုပြဿနာကို Sorry, thank you. ဆက်လက်ပြီး ဒီချမ်းပါ တၢ်ကဆၢကတီၢ်ဘၣ်လံနီၤ. Climate change မးန့ၣ် စံးဆၢဒၣ်တဘၣ်ဘၣ်. Climate change မးန့ၣ် စံးဆၢဒၣ်တဘၣ်. တော့ Miss Grand သန့်ဖြူဇရပ် ဖြစ်ပါတယ်ခင်ဗျာ။ ဖြေဆိုရမှာကတော့ religion. Wait for the count. ဘာသာတရားဟာ လူ့အဖွဲ့အစည်းမှာ အရမ်းအရေးပါတဲ့ ဌာနတစ်ခုဆိုရင်လည်း မမှားပါဘူးရှင်။ ဟုတ်ကဲ့။ အရမ်းအရေးပါတဲ့ ဌာနတစ်ခုနဲ့ လူမှုပညာရှင်များနဲ့ ဓမ္မပညာရှင်များက လူ့အဖွဲ့အစည်း ဓမ္မပညာရှင်များက Waiting, waiting. Okay. ညီမတို့နှစ်ယောက် အရမ်းတော်တယ်ပေါ့နော်။ အားပေးတယ်ပေါ့နော်။ လက်ခုပ်တီး အတဲ ညီမတို့နှစ်ယောက် အရမ်းတော်တယ်နော်။ အစံးဆၢတၢ်သံကွၢ်န့ၣ် တကျိၤမးတဘၣ်ဘၣ်နီၤ. တၢ်ဘူၣ်တၢ်ဘါမ့ၢ်မနုၤလဲၣ် ယိယိဖိလီၤနီၤ. Climate change န့ၣ်မနုၤလဲၣ်နီၤ. Those are like hot topic မ့ၢ်ဧါနီၤ. ပှၤသးစၢ်ဘၣ်သ့ၣ်ညါကိးဂၤဒဲးလီၤ. နာ်က့ဝဲကဲ စံးဆၢမးတဘၣ်ဘၣ်နီၤ. ဖးနၤညါအဃိန့ၣ် Okay, ဆူညါတခါန့ၣ် အိၣ်ဒံးဧါ. ကွၢ်စဲးသ့ video အီနီၤ. အံၤန့ၣ် ကီၢ်ပယီၤနီၤ. ကီၢ်ပယီၤတၢ်အုၣ်သးခဲအံၤနီၤ. အဝဲအံၤန့ၣ် ပှၤမၤမတၤဒ်လဲၣ်သ့ၣ်ညါ, ပှၤရဲၣ်လီၤသးလၢပှၤကပှ့ၤအီၣ်ဝဲဒၣ်သိအဂီၢ်နီၤ. ထဲန့ၣ်ညါကီၢ်ပယီၤ ပှၤရဲၣ်လီၤသးလၢ အံၤနီၤ ကီၢ်ပယီၤန့ၣ်နီၤ, အသးဖှံဆဲန့ၣ် သးဖှံ အအီဘၣ်ဆဲန့ၣ်အီဘၣ်လီၤ. အလီၤဒိဘၣ်လဲၤရဲၣ်လီၤသး ဘၣ်လဲၤပှ့ၤအီၣ်တၢ်နီၤ, တၢ်အီၣ်တၢ်အီတကူတလၢဘၣ်စ့ၢ်ကီးန့ၣ် အိၣ်ဒီဒူၣ်လီၤနီၤ ကီၢ်ပယီၤဝဲန့ၣ်. အံၤန့ၣ်လၢ Africa နီၤ တဲဒၣ် Africa န့ၣ်နီၤ, နမူမးတကး နမ့ၢ်သံန့ၣ် နမ့ၢ်သံန့ၣ် ပှၤကလဲၤတီၢ်နၤဒံး. Mbokumono chilunga cha soka ndeci. Okupitali nda chove, nda chombuto yo. မ့ၢ်ကလုာ်ဒူၣ်ဖဲလဲၣ်ခါလဲၣ်နီၤ, ယအဲၣ်ဒိးသ့ၣ်ညါ ဘၣ်မနုၤဃိလၢအတီၢ်ဝဲဒၣ် ပှၤသံစိးတခါအံၤလဲၣ်. အခီပညီကဘၣ်အိၣ်ဝဲဒၣ်တမံၤမံၤမ့ၢ်နီၤ, ဒ်သိးအဝဲသ့ၣ်အလုၢ်အလၢ်နီၤ ကဘၣ်အိၣ်ဝဲဒၣ်တမံၤမံၤ, ဒ်သိးပဝဲပှၤခရံာ်ဖိန့ၣ် ပှၤမ့ၢ်လဲၤခူၣ်လီၤတၢ်န့ၣ် ပမၤဒ်လဲၣ်နီၤ, ပဘှဲးလီၤန့ၢ်ဟီၣ်ခိၣ်မ့ၢ်ဧါနီၤ, ပထံၣ်ပှၤဘှဲးလီၤန့ၢ်ဟီၣ်ခိၣ်မ့ၢ်ဧါနီၤ, လၢဖဲအံၤဒ်န့ၣ် အဝဲခိးတီၢ်ဝဲဒၣ်နီၤ, ဒီးရူပၠးဝဲဒၣ်တၢ်မ့ၢ်အတဲမတၤဒ်လဲၣ်, ထံၣ်ပှၤဘၣ်သးပၠးလၢပယီၤကျိာ်နာ်က့ ဆိကမိၣ်ပှၤဘၣ်သးပၠးန့ၣ် တမ့ၢ်အနီၢ်ကီၢ်ဘၣ်, ကမ့ၢ်ဒၣ်လၢပှၤကွဲးပၠီ Nda chakupi. Mase chili chachocho chakuti sha epata lyove lalimwe eteke limwe kakusetukula evali eci wa panga ndeti okapalama. ပ့ၢ်ဘၣ်တၢ်ခဲ ပ့ၢ်ဘၣ် ယမၤတဘူၣ်ဘၣ် ယသံနာ်က့သ့ၣ် ပှၤတီၢ်ဒံးယၤဒ်တၢ်ခဲန့ၣ်မၤတပ့ၢ်ဘၣ်နီၤနီၤ, ခဲန့ၣ်မၤတပ့ၢ်ဘၣ်. Okay နီၤ, ဒီပုၢ်ဝဲၢ်တဟါညါအံၤန့ၣ် ကမ့ၢ်ဒၣ်ပှဲၤအံၤလီၤနီၤ. တၢ်ဘျုးဒိၣ်မးလၢသုနုာ်လီၤကွၢ်ဝဲဒၣ်အဝဲန့ၣ် live streaming နီၤ, သုက့ thumbs up ကွဲးလီၤ comment နီၤ, subscribe စ့ၢ်ကီးဝဲဒၣ်လၢ The Karen Post YouTube channel ဖီလာ်ဒီး follow စ့ၢ်ကီးဝဲဒၣ် The Karen Post page န့ၣ်တက့ၢ်. ပထံၣ်လိာ်သး